န့ၣ်လီၤ. အဆိကတၢၢ်န့ၣ် စံးဘျုးယွၤလၢပိာ်မုၣ်ပှၤ ဒီးဖုသံနီၣ်ထီၣ်က့ၤပှၤအသီတဘျီ, ဒီးဟ့ၣ်ဒုးပှၤတၢ်ခွဲးတၢ်ယာ် တၢ်ဆၢကတီၢ် လၢပကစးထီၣ်ဘၣ်ပပူၤနံၤ သီတနံၤ, ခီဖျိ တၢ်ဘူၣ်ထီၣ်ဘါထီၣ်ယွၤ, ဒီးခီဖျိတၢ်မၤလိကစၢ်ကလုၢ်ကထါသ့ၣ်တဖၣ်အဃိန့ၣ်လီၤ. ဒီးစံးဘျုးဘၣ်စ့ၢ်ကီးလၢ ဟ့ၣ်ဒုးယၤတၢ်ခွဲးတၢ်ယာ် တၢ်ဆၢကတီၢ်တဘျီဘၣ်တဘျီ လၢကဘၣ်ဟ့ၣ်ခီဟ့ၣ်နီၤကစၢ်ကလုၢ်ကထါ လၢတၢ်ဘူၣ်တၢ်ဘါအဆၢကတီၢ်အဃိန့ၣ်လီၤ. တဘျီန့ၣ် စီၤပၤအိၣ်ဝဲတဂၤ ဒီးအထံဖိကီၢ်ဖိသ့ၣ်တဖၣ်န့ၣ် ကတိၤဒိၣ်ကတိၤသွါအီၤ မြှောက်ပင့်အီၤ, ဒီးတဲဝဲဒၣ်လၢ ကစၢ်စီၤပၤဧၢ, နအိၣ်ဒီးနစိနကမီၤလီၤ. ထံလၢပီတဖၣ်ဒၣ်လဲာ် နမ့ၢ်တဲအီၤန့ၣ် ဘၣ်ဒိကနၣ်နကလုၢ်လီၤ. ပီၣ်လဲၣ်ထံလၢအဟဲထီၣ်န့ၣ် နမ့ၢ်တြီအီၤန့ၣ် ဟဲထီၣ်ဝဲတဘူၣ်ဘၣ်. ဖဲန့ၣ်စီၤပၤန့ၣ် ဒိကနၣ်ဝဲအခ့အပှၤသ့ၣ်တဖၣ်အကလုၢ်, ဒီးလဲၤသကိးဝဲဒၣ်ဆူပီၣ်လဲၣ်နံၤန့ၣ်လီၤ. ဖဲလၢပီဟဲထီၣ်န့ၣ် ယူၢ်ထီၣ်ဝဲအစု, ဒီးစံးဝဲဒၣ်လၢ ဟဲထီၣ်လၢတဂ့ၤ, အိၣ်ကတီၢ်တက့ၢ်. ဘၣ်ဆၣ် ထံဟဲထီၣ်ဒၣ်အတၢ်လီၤ. ဒီးအဝဲဟ့ၣ်ဒီးတၢ်ကလုၢ်, ဟ့ၣ်လီၤဒီးတၢ်ကလုၢ်, ဒ်သိးထံသ့ၣ်တဖၣ်သုတဟဲထီၣ်တဂ့ၤအခါန့ၣ်, ပီၣ်လဲၣ်လၢပီဖးဒိၣ်တဖျၢၣ် ဟဲသလူၤထီၣ်ဝဲဒၣ်ဆူစီၤပၤအအိၣ်, ဒီးအဝဲသ့ၣ်ဘၣ်ဃ့ၢ် ဒီးက့ၤသူၣ်က့ၤဝဲ ဆူအလီၢ်ခံန့ၣ်လီၤ. ဖဲန့ၣ်အခါစီၤပၤန့ၣ်စံးဝဲဒၣ်လၢ န့ဆၢၣ်န့ၣ် ပှၤတြီအီၤတန့ၢ်ဘၣ် လဲၤဒၣ်အတၢ်လီၤ. ဒ်န့ၣ်အသိးလီၤ စီၤပၤလၢခံတဂၤ အဝဲစ့ၢ်ကီးလၢအထံကီၢ်ပူၤန့ၣ် ဘၣ်တဘျီန့ၣ် ထံဟဲဒိၣ် ထံဟဲထီၣ်အဃိန့ၣ်ဒီး ပှၤသဝီဖိသ့ၣ်တဖၣ်န့ၣ် ထံၣ်ဘၣ်ဝဲဒၣ်တၢ်ကီတၢ်ခဲ ဒိၣ်ဒိၣ်မုၢ်မုၢ်လၢအဝဲသ့ၣ်တဖၣ်အဂီၢ်လီၤ. ဖဲန့ၣ် ပှၤသဝီခိၣ်နၢ်သ့ၣ်တဖၣ် သဝီဖိသ့ၣ်တဖၣ်န့ၣ် လဲၤတဲဘၣ်စီၤပၤလၢ ထံလၢ ခဲအံၤပသဝီပူၤန့ၣ် ထံဟဲထီၣ် ထံဟဲဒိၣ်ထီၣ်အဃိန့ၣ်ဒီး ပှၤသဝီဖိသ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲအဂ့ၢ်န့ၣ်လီၤ. ဖဲန့ၣ်စီၤပၤန့ၣ် စံးဆၢဝဲဒၣ် စံးက့ၤဝဲဒၣ် အဝဲသ့ၣ်လၢ ထံလၢအဟဲထီၣ် ထံလၢအမၤကဲထီၣ်တၢ်ကီတၢ်ခဲလၢပှၤဒူသဝီဖိသ့ၣ်တဖၣ်အဂီၢ်န့ၣ် ယကလဲၤဒီးစံၣ်ညီၣ်အီၤန့ၣ်လီၤ. စီၤပၤန့ၣ်လဲၤဝဲဒီးအခ့အပှၤသ့ၣ်တဖၣ်လီၤ. ဖဲန့ၣ်သဝီခိၣ်နၢ်သ့ၣ်တဖၣ်န့ၣ် ဟဲကွၢ်ဝဲလၢစီၤပၤစံၣ်ညီၣ်ဝဲဒၣ်ထံန့ၣ်လီၤ. စီၤပၤလဲၤဆၢထၢၣ်ဖဲထံဟဲလီၤ ထံဟဲထီၣ်အလီၢ်, ဒီးဖဲန့ၣ်အဝဲစံးဝဲဒၣ်ထံလၢ ထံဧၢ, ခဲအံၤယကစံၣ်ညီၣ်နၤလီၤ. လၢခံတဘၣ်ဟဲထီၣ်လၢၤနီတဘျီလၢၤတဂ့ၤ. ဖဲန့ၣ်အဝဲတီၣ်ထီၣ်ဝဲဒၣ်ထံလၢအနီၣ်ထိးဘိသၢဘီ, ဝံၤဆၢကတီၢ်န့ၣ် အဝဲက့ၤဝဲဒၣ်ဆူအဟံၣ်န့ၣ်လီၤ. မုၢ်ဆ့ၣ်ထီၣ်ဆၢကတီၢ်န့ၣ် စီၤပၤန့ၣ် ကိးဝဲဒၣ်အသဝီခိၣ်နၢ်သ့ၣ်တဖၣ်, သဝီဖိသ့ၣ်တဖၣ်ဒီးသံကွၢ်ဝဲဒၣ်ထံအဂ့ၢ်န့ၣ်လီၤ. ဖဲန့ၣ်သဝီဖိသ့ၣ်တဖၣ်ပျံၤအီၤ, ဒီးစံးဆၢက့ၤဝဲသ့သ့ဘၣ်ဘၣ်လၢ စီၤပၤဧၢ, နတီၢ်ထံသၢဘီန့ၣ် ထံဟဲထီၣ်အါထီၣ်ဝဲဒၣ်သၢပျၢ်န့ၣ်လီၤ. အဃိန့ၣ်ဒီးစီၤပၤသ့ၣ်ညါလီၤက့ၤအသးလၢန့ဆၢၣ်န့ၣ် ပှၤကညီတြီအီၤတန့ၢ်ဘၣ်န့ၣ်လီၤ. အဃိန့ၣ်ဒီးတဂီၤအံၤ ယပာ်လီၤဝဲဒၣ်တၢ်ဂ့ၢ်အခိၣ်တီန့ၣ်မ့ၢ်ဝဲဒၣ် ယွၤအိၣ်ဒီးအစိကမီၤလၢန့ဆၢၣ်အဖီခိၣ်, ယွၤအိၣ်ဒီးအစိကမီၤလၢန့ဆၢၣ်အဖီခိၣ်န့ၣ်လီၤ. ပမ့ၢ်ကွၢ်ဖဲလံာ်စီဆှံအသီတကတြူၢ်အပူၤန့ၣ် ပကထံၣ်ဘၣ်ဝဲဒၣ် ကစၢ်ခရံာ်ဟဲလီၤဆူ ဟဲအိၣ်မူဝဲဒၣ်လၢဟီၣ်ခိၣ်ချၢအဆၢကတီၢ်အခါန့ၣ် အဝဲမၤဝဲတၢ်လီၤလး မ့ၢ်တဲန့ၣ် supernatural, over nature သဘာဝလွန် အံၣ်အီပှဲၤနိမိတ်လက္ခဏာသ့ၣ်တဖၣ် အိၣ်ဝဲအါမံၤ အိၣ်ဝဲအါမးအကျါန့ၣ် လၢန့ဆၢၣ်အဖီခိၣ်န့ၣ် ကစၢ်ခရံာ်မၤတၢ်လီၤလးဖျါဝဲဒၣ် ခွံဘျီန့ၣ်လီၤ. အဃိန့ၣ်ဒီးလၢမုၢ်ဂီၤဒီးနၣ်ရံၣ်စ့ၢ်ကီး လၢလံာ်တၢ်သးခုကစီၣ်လွံၢ်ဘ့ၣ်အပူၤ ကစၢ်ခရံာ်မၤ ပကမၤလိသကိး ကစၢ်ခရံာ်မၤတၢ်လီၤလး အါမံၤအါဘျီအကျါ ပကမၤလိသကိးဝဲဒၣ် တၢ်လီၤလးယဲၢ်မံၤလၢကစၢ်ခရံာ်မၤဝဲန့ၣ်လီၤ. တၢ်လီၤလးအခီၣ်ထံးတမံၤလၢကစၢ်ခရံာ်မၤဝဲန့ၣ် မ့ၢ်ဝဲဒၣ် ထံကဲထီၣ်စပံးထံန့ၣ်လီၤ. ထံကဲထီၣ်စပံးထံန့ၣ်လီၤ. ပမ့ၢ်ကွၢ်ဖဲယိၤဟၣ်အဆၢဒိၣ် 2 အဆၢဖိ 1 တုၤလၢ 11 ပူၤန့ၣ် ပကထံၣ်ဘၣ်ဝဲဒၣ်န့ၣ်လီၤ. ဖဲကစၢ်ခရံာ်အသးအိၣ်ဝဲဒၣ် အနံၣ် 30 အခါန့ၣ် အဝဲစးထီၣ်မၤ တၢ်သးခုကစီၣ်တၢ်ဖံးတၢ်မၤသ့ၣ်တဖၣ်, နုာ်လီၤဝဲဒၣ်လၢတၢ်သးခုကစီၣ်တၢ်ဖံးတၢ်မၤသ့ၣ်တဖၣ်, ဒီးဘၣ်သဂၢၢ်ဒီး မူးပှဲၤ ဒ်ပသ့ၣ်ညါအသိး လၢအမ့ၢ်မူးလၢကၤနါန့ၣ်လီၤ. အံၤမ့ၢ်တၢ်လီၤလးအဆိကတၢၢ်လၢကစၢ်ခရံာ်မၤဝဲန့ၣ်လီၤ. ပမ့ၢ်ကွၢ်ဝဲဒၣ် ဝ့ၢ်ကၤနါန့ၣ် အိၣ်ဝဲဒၣ်လၢဝ့ၢ်နစၤရ့းအကလံၤစိးတခီ, ယံာ်ဝဲ 4 မံးလးန့ၣ်လီၤ. တၢ်တ့တၢ်ဖျီအမုာ် အိၣ်ဝဲဒၣ်လၢဝ့ၢ်ကၤနါ လၢအိၣ်ဝဲဒၣ်လၢကီၢ်ကၤလံၤလါအပူၤ, ဒီးကစၢ်ခရံာ်ဒီးအပျဲၢ်အဘီၣ်သ့ၣ်တဖၣ်စ့ၢ်ကီး ဘၣ်တၢ်ကွဲမုာ်စ့ၢ်ကီးအီၤလၢမူးတမူးအံၤန့ၣ်လီၤ. ဖဲမုၢ်ဆၢကတီၢ်, ဖဲတၢ်အီၣ်တၢ်အီအဆၢကတီၢ်ခါန့ၣ်, အဆၢကတီၢ်န့ၣ် တၢ်ကီတၢ်ခဲအိၣ်ထီၣ်ဝဲတမံၤလီၤ. ပှၤတမှံၤသ့ၣ်တဖၣ်အဂီၢ်န့ၣ် စပံးထံတလၢဘၣ်. အဃိန့ၣ်ဒီး ကစၢ်ခရံာ်အမိၢ်လၢအမ့ၢ် နီၢ်မၤရံစ့ၢ်ကီးလဲၤဝဲဒၣ်အသိးန့ၣ်ဒီး အဝဲဃ့ကညးဝဲဒၣ်ကစၢ်ခရံာ်လၢကမၤစၢၤတၢ်တမံၤမံၤန့ၣ်လီၤ. ပမ့ၢ်ကွၢ်န့ၣ် ဖျါဝဲဒၣ် ဒ်သိးမိၢ်တခီနာ်ဝဲဒၣ်လၢလၢပှဲၤပှဲၤ လၢအဖိတဂၤအံၤ မၤတၢ်လီၤလးသ့ဝဲဒၣ်လၢစပံးထံကလၢကလီၤက့ၤဝဲဒၣ်အလီၢ်န့ၣ်လီၤ. အဃိန့ၣ်ဒီး အဝဲတဲဝဲဒၣ်ကစၢ်ခရံာ်အမိၢ် နီၢ်မၤရံန့ၣ် စံးဝဲဒၣ် တၢ်အခ့အပှၤသ့ၣ်တဖၣ်လၢအိၣ်လၢကပၤန့ၣ် အဝဲတဲဝဲဒၣ်လၢ တၢ်လၢအဝဲကမၢသုန့ၣ် မၤအီၤတက့ၢ်, တၢ်လၢအဝဲကမၢသုန့ၣ် မၤအီၤတက့ၢ်. ပမ့ၢ်ကွၢ်ပှၤယူဒၤဖိသ့ၣ်တဖၣ်န့ၣ် အိၣ်ဒီးအလုၢ်အလၢ်တမံၤလၢ အဝဲသ့ၣ် တၢ်မၤကဆှဲကဆှီထီၣ်က့ၤအသးအဂီၢ်န့ၣ် အဝဲသ့ၣ်ပာ်တဃာ်ဝဲဒၣ်ထံကတံာ်လၢာ်, ထံကတံာ်လၢာ်န့ၣ် ပမ့ၢ်တဲလၢပယီၤကျိာ်န့ၣ် ကျောက်စည် ပေါ့နော်, ထံကတံာ်လၢာ်သ့ၣ်တဖၣ် လၢအတြီၢ်ဝဲဒၣ် အပီၢ် 30 40, ပမ့ၢ်ဘၣ်တဲန့ၣ် တြီၢ်ဝဲဒၣ်အကၤလၢ် 30 40 န့ၣ် အိၣ်ဝဲဒၣ်ဃုဖျၢၣ်န့ၣ်လီၤ. ဖဲန့ၣ်အဆၢကတီၢ်န့ၣ် ကစၢ်ခရံာ်စံးဘၣ်ဝဲဒၣ် တၢ်အခ့အပှၤသ့ၣ်တဖၣ်, မၤပှဲၤကတံာ်လၢာ်တဖၣ်လၢထံတက့ၢ်, မၤပှဲၤကတံာ်လၢာ်တဖၣ်လၢထံတက့ၢ်. ဖဲန့ၣ်အခါန့ၣ် တၢ်အခ့အပှၤသ့ၣ်တဖၣ် အဝဲသ့ၣ်မၤပှဲၤဝဲဒၣ်တုၤအခိၣ်ဒူလီၤ. ဖဲန့ၣ်ဆၢကတီၢ်န့ၣ် ကစၢ်ယ့ၣ်ၡူးခရံာ်စံးကဒီးအဝဲသ့ၣ်တဖၣ်လၢ ဘျၢထီၣ်ထံတခွး ဒီးလဲၤစိာ်ဆူမူးအခိၣ်ဧိၤ, ဘျၢထီၣ်ထံတခွး ဒီးလဲၤစိာ်ဆူမူးအခိၣ်ဧိၤ. ဖဲန့ၣ်အဝဲသ့ၣ်တဖၣ်လဲၤစိာ်ဝဲဒၣ်, ဒီးထံလၢအကဲထီၣ်စပံးထံန့ၣ် မူးအခိၣ်သ့ၣ်တဖၣ် အဝဲသ့ၣ်တဖၣ်လ့ၣ်ကွၢ်ဝဲ, ဒီးသံကွၢ်ဝဲဒၣ်လၢစပံးထံအံၤဟဲဖဲလဲၣ်. စပံးထံလၢအဝံၣ်အဘဲ မ့ၢ်စပံးထံလၢအဂ့ၤကတၢၢ်န့ၣ်လီၤ. ဖဲန့ၣ် ပှၤတမှံၤသ့ၣ်တဖၣ် အီဘၣ်ဝဲစပံးထံအံၤ ဒီးသူၣ်ခုသးခုဝဲဒၣ်န့ၣ်လီၤ. တၢ်အံၤန့ၣ်မ့ၢ်ဝဲဒၣ် ကစၢ်ခရံာ်မၤတၢ်လီၤလးအဆိကတၢၢ်တဘျီ လၢအလီၣ်ဖျါထီၣ်အလၤကပီၤန့ၣ်လီၤ. ဒီးတၢ်လီၤလးခံမံၤတမံၤလၢကစၢ်ခရံာ်မၤဝဲန့ၣ် မၤပတုာ်ပီၣ်လဲၣ်လပီ, မၤပတုာ်ပီၣ်လဲၣ်လပီ. ပကထံၣ်ဘၣ်ဖဲမးသဲအဆၢဒိၣ် 4, sorry, မၤကူးအဆၢဒိၣ် 4 အဆၢဖိ 35 တုၤလၢ 39 ပူၤန့ၣ် ပထံၣ်ဘၣ်ဝဲဒၣ်န့ၣ်လီၤ. ကစၢ်ခရံာ်အတၢ်မၤအါဒိၣ်မး လၢဘၣ်ကူစါယါဘျါဝဲဒၣ် မၤဘျါဝဲဒၣ်ပှၤဆါသ့ၣ်တဖၣ် ဒီးသိၣ်က့ၤသီက့ၤတၢ်န့ၣ်လီၤ. အဝဲလီၤဘှံးဝဲ အဃိန့ၣ်ဒီး လဲၤနုာ်ဝဲဆူကဘီတဘ့ၣ်အပူၤ, ဃုာ်ဒီးအပျဲၢ်အဘီၣ် 12 ဂၤ, ဒီးလဲၤဝဲဆူကွံဝၤဘးခီန့ၣ်လီၤ. လဲၤဝဲဆူကွံဝၤဘးခီန့ၣ်လီၤ. ပမ့ၢ်ကွၢ်ပီၣ်လဲၣ်ကၤလံၤလါန့ၣ် ဘၣ်တၢ်ကိးစ့ၢ်အီၤလၢကွံကံးန့ၣ်ရ့သး, ကွံကံးန့ၣ်ရ့သး, မံဃိထံကွၢ်န့ၣ် ပထံၣ်ဘၣ်ဝဲဒၣ်ကွံတခါအံၤန့ၣ် အထီအိၣ်ဝဲဒၣ် 13 မံလး, အဒီးဃီကလဲၤ အလဲၤအိၣ်ဝဲဒၣ် 7 မံလး, တၢ်လုၢ်အထီန့ၣ် အိၣ်ဝဲဒၣ်ပ့ၢ် 300, ဒီးအိၣ်ဝးတရံးဒီးပီၣ်လဲၣ်ကၤလံၤလါ, အထံမဲဖံးခိၣ်န့ၣ် လီၤစၢၤဝဲဒၣ် ပ့ၢ် 680 န့ၣ်လီၤ. အဃိန့ၣ်ဒီးဘၣ်တၢ်ကိးစ့ၢ်ကီးအီၤလၢ ကွံကံးန့ၣ်ရ့သးန့ၣ်လီၤ. ပီၣ်လဲၣ်အပူၤန့ၣ် ညၣ်အိၣ်ဝဲဒၣ်အါမး, အဃိန့ၣ်ဒီးပှၤဖီၣ်ညၣ် ဒီးပှၤဆါဝဲဒၣ်ညၣ်သ့ၣ်တဖၣ် သကူစးဒးလၢရိမ့ၤအတၢ်ပၢပူၤန့ၣ်လီၤ. ကစၢ်ခရံာ်အတၢ်မၤန့ၣ် ဘၣ်လဲၤဝဲဒၣ်အါတက့ၢ် ဖဲပီၣ်လဲၣ်ကၤလံၤလါ ကလံၤစိးတကပၤလီၤ. ဖဲအဆၢကတီၢ်ဖဲန့ၣ်န့ၣ် ထံမဲာ်ဖံးခိၣ်လီၤဆၢၣ်ဒိၣ်ထီၣ်တကးဒံးဘၣ်အမဲာ်ညါန့ၣ် ကစၢၢ်လၢအထီသ့ၣ်တဖၣ်အိၣ်ဝးတရံး ပီၣ်လဲၣ်ကၤလံၤလါအံၤအဃိန့ၣ် ဖဲကလံၤအူထီၣ်အဆၢကတီၢ်န့ၣ် လဲၤဖျိဝဲကစၢၢ်ဆူဘၣ်ခီတန့ၢ်ဘၣ်အဃိန့ၣ်ဒီး ကလံၤန့ၣ်က့ၤတီၢ်ဝဲဒၣ် ကစၢၢ်ဝံၤဒီး ဟဲက့ၤတရံးကဒါက့ၤဆူ ဟဲက့ၤတရံးကဒါက့ၤအဃိန့ၣ်ဒီး ကလံၤအံၤကဲထီၣ်ဝဲဒၣ်ပီၣ်လဲၣ်လပီသ့ၣ်တဖၣ်န့ၣ်လီၤ. တၢ်အံၤန့ၣ်မ့ၢ်ဝဲဒၣ် ပီၣ်လဲၣ်ကၤလံၤလါအတၢ်အိၣ်အသးန့ၣ်လီၤ. ကစၢ်ခရံာ်မၤတၢ်ဒီတနံၤ ဘၣ်ထွဲဒီးပှၤဂီၢ်မုၢ်သ့ၣ်တဖၣ်န့ၣ်လီၤ. ကလီၤဘှံးဝဲဒိၣ်မးန့ၣ်လီၤ. အဃိန့ၣ်ဒီးအဝဲလဲၤသဒၣ်ဝဲဒၣ်ပှၤဂီၢ်မုၢ်သ့ၣ်တဖၣ်, ပာ်တ့ၢ်ဝဲဒၣ်ပှၤဂီၢ်မုၢ်သ့ၣ်တဖၣ်, ဒီးလဲၤနုာ်ဝဲဒၣ်ဆူကဘီတဘ့ၣ်အပူၤ ဃုာ်ဒီးအပျဲၢ်အဘီၣ်သ့ၣ်တဖၣ်, ဒီးဖဲန့ၣ်အခါန့ၣ် မ့ၢ်လၢအဝဲဒၣ်လီၤဘှံးအဃိန့ၣ်ဒီး မံဘၣ်အသး အဆၢကတီၢ်ဖဲန့ၣ်န့ၣ် ကဘီန့ၣ်လဲၤတၢ်အဆၢကတီၢ်လီၤ. ကဘီလဲၤတၢ်အဆၢကတီၢ် အဝဲမံဘၣ်အသးအဆၢကတီၢ်န့ၣ် ကလံၤမုၢ်ဟဲလီၤ, ဒီးလပီန့ၣ်ဒိၣ်ထီၣ်ဝဲဒၣ်အဃိန့ၣ်ဒီး အပျဲၢ်အဘီၣ်သ့ၣ်တဖၣ် ကျဲးစၢးကၢၢ်က့ၤဝဲကဘီ ဘၣ်ဆၣ်မၤဝဲတန့ၢ်ဘၣ်. လၢကစၢ်ခရံာ်အပျဲၢ်အဘီၣ် 12 ဂၤအကျါန့ၣ် ပှၤဖီၣ်ညၣ်ဖိသ့ၣ်တဖၣ် အိၣ်ဝဲဒၣ်စ့ၢ်ကီးလီၤ. ဘၣ်ဆၣ် ခဲအံၤတဘျီန့ၣ် ဖျါလၢတညီလၢအဝဲသ့ၣ်အဂီၢ်ဘၣ်. ယံာ်ထီၣ်ယံာ်ထီၣ်န့ၣ် ကဘီန့ၣ်ကလီၤဘျၢၣ်လီၤ. အဃိန့ၣ်ဒီး မးသဲအဆၢဒိၣ် 8 အဆၢဖိ 25 န့ၣ် တဲဝဲဒၣ်လၢ အပျဲၢ်အဘီၣ်သ့ၣ်တဖၣ် လဲၤမၤဖှူၣ်သ့ၣ်နီၣ်ထီၣ်အီၤ, ဒီးဃ့ကညးဝဲဒၣ်အကစၢ်လၢ ကစၢ်ဧၢ, အုၣ်က့ၤခီၣ်က့ၤပှၤတက့ၢ်, ပကဟးဂီၤလီၤ. ဖဲန့ၣ်အခါန့ၣ် ကစၢ်ခရံာ်ဂဲၤဆၢထၢၣ် ဒီးဒုးက့ၤဝဲဒၣ်အပျဲၢ်အဘီၣ်သ့ၣ်တဖၣ် ပှၤနာ်တၢ်စှၤသ့ၣ်ဧၢ, ဘၣ်မနုၤလၢသုပျံၤတၢ်လဲၣ်. ဒီးကစၢ်ခရံာ်န့ၣ် ဖဲန့ၣ်ဆၢကတီၢ်န့ၣ် ကစၢ်ခရံာ်ဂဲၤဆၢထၢၣ် ဒုးက့ၤဝဲဒၣ်ကလံၤ ဒီးပီၣ်လဲၣ်အဃိန့ၣ်ဒီး ကလံၤမုၢ်လပီသ့ၣ်တဖၣ် အိၣ်ဂၢၢ်က့ၤဝဲဂၢၢ်တပၢၢ်န့ၣ်လီၤ. အပျဲၢ်အဘီၣ်သ့ၣ်တဖၣ် တဲဝဲဒၣ်လၢ ကလံၤသီၣ်ဂီၤဒီးပီၣ်လဲၣ်သ့ၣ်တဖၣ်ဒၣ်လဲာ်န့ၣ် ဒိကနၣ်ဝဲဒၣ်ကစၢ်ခရံာ်အကလုၢ်လီၤ. တၢ်အံၤန့ၣ်မ့ၢ်တၢ်မၤ ကစၢ်ခရံာ်မၤတၢ်လီၤလး လၢန့ဆၢၣ်လၢအမ့ၢ်ကလံၤဒီးပီၣ်လဲၣ်အဖီခိၣ်န့ၣ်လီၤ. ပမ့ၢ်ကွၢ် ကစၢ်ခရံာ်မၤတၢ်လီၤလး သၢမံၤတမံၤန့ၣ် ကစၢ်ခရံာ်ဟးဝဲဒၣ်လၢထံဖံးခိၣ်, ဟးဝဲဒၣ်လၢထံဖံးခိၣ်. ပမ့ၢ်ကွၢ်ဖဲမၤကူးအဆၢဒိၣ် 8 အဆၢဖိ 14 တုၤလၢ 21 န့ၣ် ပကထံၣ်ဘၣ်ဝဲဒၣ်တၢ်ဂ့ၢ်ဖိတခါအံၤန့ၣ်လီၤ. ပမ့ၢ်ကွၢ်ကစၢ်ယ့ၣ်ၡူးခရံာ်အတၢ်မၤတမံၤလၢ ခိၣ်နၢ်သ့ၣ်တဖၣ် ကြၢးကွၢ်လိဝဲဒၣ်န့ၣ် မ့ၢ်ဝဲဒၣ်တၢ်ဃ့ဘါထုကဖၣ်ယွၤန့ၣ်လီၤ. တၢ်ဃ့ဘါထုကဖၣ်ယွၤန့ၣ်လီၤ. အဝဲဟးထူၣ်ဖျဲးအသးလၢ ပျဲၢ်အဘီၣ်သ့ၣ်တဖၣ်အကျါ, ဒီးအဝဲလဲၤဝဲဒၣ်ဆူတၢ်လီၢ်တဒၢ, ဒီးဃ့ဘါထုကဖၣ်တၢ်လၢယွၤန့ၣ်လီၤ. ဖဲအဝဲဘါထုကဖၣ်လၢမုၢ်နၤအဆၢကတီၢ်လံ, ကလံၤမုၢ်န့ၣ် ဟဲလီၤဝဲဒၣ် လၢပီၣ်လဲၣ်အပူၤ တယံာ်တဘူၣ်ဒီးအီၤန့ၣ်လီၤ. ဖဲန့ၣ်အခါန့ၣ် အဝဲသ့ၣ်ညါဝဲဒၣ်လၢအပျဲၢ်အဘီၣ်သ့ၣ်တဖၣ် အိၣ်ဝဲဒၣ်လၢကဘီပူၤန့ၣ် ကပျံၤတၢ်လီၤ. အဃိန့ၣ်ဒီး အဝဲ လၢမုၢ်နၤယိာ်အဆၢကတီၢ်န့ၣ် အဝဲလဲၤဆူအပျဲၢ်အဘီၣ်သ့ၣ်တဖၣ်အအိၣ် လၢကမၤစၢၤဝဲဒၣ်အဂီၢ်န့ၣ်လီၤ. အဝဲလဲၤတၢ်လၢ ပီၣ်လဲၣ်ထံဖံးခိၣ် ဒ် ပမ့ၢ်ဘၣ်တဲဟးဝဲဒၣ်လၢပီၣ်လဲၣ်ထံဖံးခိၣ် ဒ်ထံမ့ၢ်ဟီၣ်ခိၣ်အသိးန့ၣ်လီၤ. ဖဲန့ၣ်အခါန့ၣ် အပျဲၢ်အဘီၣ်သ့ၣ်တဖၣ်န့ၣ်ထံၣ်ဝဲဒၣ် ဒီးကမၢကမၣ် ဒီးကနၣ်ဝဲဒၣ်ကီခဲန့ၣ်လီၤ. ဖဲန့ၣ်အဆၢကတီၢ်အပျဲၢ်အဘီၣ်အကျါတဂၤလၢအမ့ၢ်စီၤပ့းတရူးန့ၣ် ကိးထီၣ်ဝဲဒၣ်ကစၢ်ခရံာ်လၢကစၢ်ဧၢ, မ့မ့ၢ်နၤန့ၣ် မၤလိာ်ယၤလၢယကလဲၤဆူနအိၣ်လၢထံဖီခိၣ်တက့ၢ်. ဖဲန့ၣ်အခါကစၢ်ခရံာ်စံးဆၢက့ၤဝဲဒၣ်လၢဟဲတက့ၢ်, ဟဲထီၣ်. ဖဲန့ၣ်န့ၣ် စီၤပ့းတရူးဟးထီၣ်ဝဲဒၣ်လၢကဘီပူၤ လၢတၢ်သူၣ်ဒူတၢ်သးဒူန့ၣ်လီၤ. ဖဲန့ၣ်အဝဲဟးဆှဲးဃဲလၢထံဖီခိၣ် ဒ်သိးကစၢ်ခရံာ်ဟးဝဲအသိးန့ၣ်လီၤ. ဖဲန့ၣ်စီၤပ့းတရူးန့ၣ် စးထီၣ်ကွၢ်ဝဲဒၣ်ထံလၢအခံးသူန့ၣ် အဝဲအသးကိၢ်ထီၣ်ဒီး စးထီၣ်ဝဲလီၤဘျၢဝဲဒၣ်န့ၣ်လီၤ. ဖဲန့ၣ်အဆၢကတီၢ်န့ၣ် ကစၢ်ခရံာ်ဖီၣ်က့ၤအီၤ ဒီးအဝဲသ့ၣ်တဖၣ်က့ၤနုာ်က့ၤဆူချံပူၤ, တဘျီဃီန့ၣ် ပီၣ်လဲၣ်န့ၣ် အိၣ်ဂၢၢ်တပၢၢ်ကွံာ်ဝဲဒၣ်န့ၣ်လီၤ. တၢ်အံၤမ့ၢ်ဝဲဒၣ် ကစၢ်ခရံာ်မၤတၢ်လီၤလးသၢမံၤတမံၤန့ၣ်လီၤ. ဒီးတၢ်လီၤလးလွံၢ်မံၤတမံၤလၢကစၢ်ခရံာ်မၤဝဲန့ၣ် မ့ၢ်ဝဲဒၣ် ကစၢ်ခရံာ်ဆိၣ်ဃီၣ်ချၢၣ်ဒၢထူၣ်, ကစၢ်ခရံာ်ဆိၣ်ဃီၣ်ဝဲဒၣ်ချၢၣ်ဒၢထူၣ်န့ၣ်လီၤ. ပမ့ၢ်ကွၢ်ကဒီးဖဲမးသဲအဆၢဒိၣ် 21 အဆၢဖိ 18 တုၤလၢ 21 န့ၣ် ပကထံၣ်ဘၣ်ဝဲဒၣ် တၢ်ဂ့ၢ်ဖိတခါအံၤန့ၣ်လီၤ. လၢကီၢ်ပၤလံးစတၢ်အပူၤန့ၣ် ချၢၣ်ဒၢန့ၣ်မ့ၢ်ချၢၣ် မ့ၢ်သ့ၣ်လၢ သ့ၣ်အထူၣ် သ့ၣ်လၢ လုၢ်ဒိၣ်ပှ့ၤဒိၣ် မ့ၢ်လၢအသးဝဲဒၣ် တနံၣ်တနံၣ်န့ၣ်သၢဘျီ ဒီးအသးအိၣ်ဝဲဒၣ်လၢ အသးအိၣ်ဝဲဒၣ်အလါ 10, ဒီးအသးတအိၣ်န့ၣ် အိၣ်ဝဲဒၣ်ထဲ 2 လါလီၤ. ဘၣ်မနုၤအဃိသတးလဲၣ် အဝဲသးဝဲဒၣ်တနံၣ်သၢဘျီအဃိန့ၣ်လီၤ. ချၢၣ်ဒၢအထူၣ်န့ၣ် ညီနုၢ်န့ၣ် ပှၤသူၣ်အီၤ တုၤအအိၣ် 3 နံၣ်န့ၣ် စးထီၣ်သးဝဲဒၣ်န့ၣ်လီၤ. ဘၣ်ဆၣ်ဖဲကစၢ်ယ့ၣ်ၡူးခရံာ် က့ၤကဒါက့ၤဆူဝ့ၢ်အဖၢမုၢ်န့ၣ် အဝဲသးဝံၣ် တၢ်သးဝံၣ်လီၤဒိ အိၣ်ထီၣ်အသးအဃိန့ၣ်ဒီး အဝဲထံၣ်ဝဲဒၣ်ချၢၣ်ဒၢတထူၣ် လၢကျဲကပၤ ဒီးလဲၤဝဲဆူအခီၣ်ထံး ဒီးဘၣ်ဆၣ်တထံၣ်ဝဲအသးနီတဖျၢၣ်ဘၣ်. ထံၣ်ထဲအလၣ်အဃိန့ၣ်ဒီး အဝဲဆိၣ်ဃီၣ်ဝဲဒၣ်ချၢၣ်ဒၢအထူၣ် မ်နသုတသးထီၣ်နီတဘျီလၢၤတဂ့ၤ. ဖဲန့ၣ်အဆၢကတီၢ်န့ၣ် တဘျီဃီ ချၢၣ်ဒၢတထူၣ်န့ၣ် ဃ့ထီၣ်ကွံာ်ဝဲဒၣ်န့ၣ်လီၤ. ဖဲန့ၣ်အပျဲၢ်အဘီၣ်သ့ၣ်တဖၣ် ထံၣ်တၢ်မၤသးအံၤအဃိန့ၣ်ဒီး ကမၢကမၣ်ဝဲဒၣ်ဒိၣ်မးန့ၣ်လီၤ. တၢ်အံၤန့ၣ် မ့ၢ်ဝဲဒၣ်ကစၢ်ခရံာ်မၤတၢ်လီၤလးလွံၢ်မံၤတမံၤအဂ့ၢ်န့ၣ်လီၤ. ဒီးကစၢ်ခရံာ်မၤတၢ်လီၤလးယဲၢ်မံၤတမံၤ ဒီးအကတၢၢ်တမံၤန့ၣ် မ့ၢ်ဝဲဒၣ် တၢ်လီၤလးဘၣ်ဃးဒီးညၣ်, တၢ်လီၤလးမၤဝဲဒၣ်တၢ်လီၤလးဘၣ်ဃးဒီးညၣ်န့ၣ်လီၤ. မ့ၢ်ကွၢ်ဖဲလူၤကၣ်အဆၢဒိၣ် 5 အဆၢဖိ 1 တုၤလၢ 11 န့ၣ် ပကထံၣ်ဘၣ်ဝဲဒၣ် မုၢ်ဘူၣ်ကဆ့ၣ်ထီၣ်အဆၢကတီၢ်န့ၣ် စီၤပ့းတရူးဒီးအတံၤသကိးသ့ၣ်တဖၣ်န့ၣ် ဝးဃီၤဝဲဒၣ်အချံဆူထံကၢၢ်ခိၣ်န့ၣ်လီၤ. အဝဲသ့ၣ်တမၤန့ၢ်ညၣ်နီတဘ့ၣ်ဘၣ်. မ့ၢ်မုၢ်တနၤ, မ့ၢ်မုၢ်နၤတနၤလၢ အအၢဝဲလၢအဝဲသ့ၣ်တဖၣ်, ကီခဲဝဲလၢအဝဲသ့ၣ်တဖၣ်အဂီၢ်န့ၣ်လီၤ. အဝဲသ့ၣ်တ့ၢ်လီၤဝဲဒၣ်ချံ အနီၢ်သက့သ့ၣ်တဖၣ်ဝံၤ သ့စီကွံာ်ဝဲဒၣ်အစၢ်, ဒီးကတီၤဃာ်ဝဲဒၣ်အစၢ်လၢ ကဆဲးမၤကဒီးဝဲဆူညါတဘျီအဂီၢ်န့ၣ်လီၤ. ဖဲန့ၣ်အဆၢကတီၢ်တစိၢ်ဖိန့ၣ် ကစၢ်ယ့ၣ်ၡူးခရံာ် ဟဲဝဲဒၣ်လၢပှၤဂီၢ်မုၢ်သ့ၣ်တဖၣ် ဆူပှၤမၤညၣ်ဖိသ့ၣ်တဖၣ်အအိၣ်လီၤ. အဝဲကွၢ်ဝဲ, ဒီးချံတဘ့ၣ်အံၤအိၣ်ဝဲဒၣ်ကလီလီၤ. အဃိန့ၣ်ဒီး အဝဲလဲၤထီၣ်ဝဲလၢချံတဘ့ၣ်အံၤအလိၤ, ဒီးမၢဝဲဒၣ်စီၤပ့းတရူး ဝးထီၣ်န့ၢ်အီၤချံ, ဒီးဆ့ၣ်နီၤဝဲဒၣ်ဒီးသိၣ်လိသီလိတၢ်န့ၣ်လီၤ. ဖဲသိၣ်ကံၢ်သီက့ၤတၢ်ဝံၤအဆၢကတီၢ်န့ၣ် အဝဲတဲဝဲဒၣ်စီၤပ့းတရူးလၢ လဲၤဃီၤဆူထံယိာ်, ဒီးတ့ၢ်လီၤနစၢ်တက့ၢ်. နကမၤန့ၢ်ညၣ်အဖူအဂီၢ်လီၤ. လဲၤဃီၤဆူထံယိာ်, ဒီးတ့ၢ်လီၤနစၢ်တက့ၢ်. နကမၤန့ၢ်ညၣ်အဖူအဂီၢ်လီၤ. ဘၣ်တဘၣ်စီၤပ့းတရူးအသးပူၤကဆိကမိၣ်ဝဲဒၣ်, ကဆိကမိၣ်ထီၣ်ဝဲဒၣ်လၢမ့ၢ်ပကစၢ်ယ့ၣ်ၡူးခရံာ်တဂၤ, သ့ၣ်ညါဝဲလၢ တသ့ၣ်ညါဝဲလၢ ပှၤတမၤညၣ်လၢမုၢ်ဆါခီန့ၣ် အဝဲတသ့ၣ်ညါ, ဘၣ်သ့ၣ်သ့ၣ် အဝဲသ့ၣ်ကဆိကမိၣ်ထီၣ်, စီၤပ့းတရူးကဆိကမိၣ်ထီၣ်လီၤ. ဒီးအဝဲဘၣ်ဆၣ်ဒီး အဝဲကတိၤထီၣ်ဝဲဒၣ် ကစၢ်ယ့ၣ်ၡူးခရံာ်လၢ ကစၢ်ဧၢ, ပမၤတ့ၢ်လံ, ဒီးတနၤကျၢၤလီၤ. ပတမၤန့ၢ်ညၣ်နီတဘ့ၣ်ဘၣ်. ဘၣ်ဆၣ် ခီဖျိလၢနကလုၢ်အဃိန့ၣ်ဒီး ယကမၤကဒီးအီၤလီၤ. တယံာ်ဘၣ်န့ၣ် အစၢ်န့ၣ် အစၢ်လၢအပာ်လီၤဝဲန့ၣ် ညၣ်န့ၢ်အါမး တုၤဒၣ်လဲာ် အစၢ်ဘူးကညၣ်ကွံာ်ဝဲဒၣ်န့ၣ်လီၤ. အဃိန့ၣ်ဒီး ဖဲန့ၣ်အဆၢကတီၢ် ပှၤမၤညၣ်ဖိသ့ၣ်တဖၣ်ဒၣ်လဲာ် ကမၢကမၣ်ဝဲဒိၣ်ဒိၣ်မုၢ်မုၢ် ဖဲအထံၣ်ဘၣ်ယွၤစိကမီၤ ယွၤအတၢ်လီၤလးမၤတၢ်လီၤလးအံၤန့ၣ်လီၤ. ဖဲန့ၣ်အဆၢကတီၢ် စီၤပ့းတရူး ထိၣ်လီၤပှီၢ်အသးလၢ ကစၢ်ယ့ၣ်ၡူးခရံာ်အခီၣ်ထံး, ဒီးဃ့ညါဝဲဒၣ်လၢကစၢ်လၢအမ့ၢ် ကစၢ်လၢအဝဲန့ၣ်မ့ၢ်ပှၤတၢ်ဒဲးဘးဖိအဃိန့ၣ်ဒီး အဝဲတကြၢးတဘၣ်ဒီးအီၤဘၣ်. အဃိန့ၣ် ကစၢ်ခရံာ် စီၤပ့းတရူးသ့ၣ်ညါလီၤက့ၤအသး လၢကစၢ်ခရံာ်န့ၣ် မ့ၢ်ကစၢ်လၢအိၣ်ဒီးအစိကမီၤ, ကစၢ်လၢမၤတၢ်လီၤလးသ့ကိးဆၢကိးကတီၢ်ဒဲးန့ၣ်လီၤ. အဃိန့ၣ်ဒီး တၢ်သ့ၣ်တဖၣ် တၢ်မၤလီၤလးသ့ၣ်တဖၣ်လၢကစၢ်ခရံာ်မၤတ့ၢ်ဝဲသ့ၣ်တဖၣ်အံၤ မ့ၢ်တၢ်မၤတၢ်လီၤလးနီၢ်နီၢ် လၢကစၢ်ကလုၢ်ကထါပာ်ဖျါထီၣ်ဝဲဒၣ် လၢကစၢ်ခရံာ်ပာ်ဖျါထီၣ်အစိကမီၤလၢန့ဆၢၣ်အဖီခိၣ်န့ၣ်လီၤ. တဘျီဘျီပဝဲပှၤကူပှၤကညီသ့ၣ်တဖၣ်ဒၣ်လဲာ်န့ၣ် ပအဲၣ်ဒိးထိၣ်သတြီၤလီၤပသးလၢကစၢ်, ပအဲၣ်ဒိးတၢ်စိကမီၤ ဒ်သိးပှၤဘၣ်ကူၣ်ဘၣ်ကူၣ်သ့သ့ၣ်တဖၣ်, ဒီးဆၢကတီၢ်ခဲအံၤ ဆဲအ့ၣ်တၢ်ကူၣ်ဘၣ်ကူၣ်သ့သ့ၣ်တဖၣ်န့ၣ် တြီဆၢဝဲဒၣ် န့ဆၢၣ်တၢ်မၤအသးသ့ၣ်တဖၣ် လၢတၢ်အါမံၤအါမံၤ ဒ်လဲၣ်ဒ်လဲၣ်ဘၣ်ဆၣ် ပဘၣ်သ့ၣ်ညါလၢ ကစၢ်လၢပဘါအီၤတဂၤအံၤန့ၣ် မ့ၢ်ကစၢ်လၢအိၣ်ဒီးအစိကမီၤ, မ့ၢ်ကစၢ်လၢ အိၣ်ဒီးအစိကမီၤလၢတၢ်ခဲလၢာ်အဖီခိၣ်န့ၣ် အလီၢ်အိၣ်လၢပကဘၣ်သ့ၣ်ညါန့ၣ်လီၤ. ပမ့ၢ်စူၢ်နာ်အီၤ, ထဲဒၣ်လၢပမ့ၢ်စူၢ်နာ်အီၤ, ပမ့ၢ်စူၢ်အီၤနာ်အီၤ, ပမ့ၢ်ပာ်အီၤလၢပမဲာ်ညါတထံၣ်ဃီန့ၣ် အဝဲကမၤဘံၣ်မၤဘၢပှၤ, ကမၤပူၤမၤဖျဲးပှၤ လၢဟီၣ်ခိၣ်ကလံၤမုၢ် သးသမူ ကလံၤမုၢ်လပီသ့ၣ်တဖၣ် လၢအမၤပျံၤမၤဖုးပှၤသ့ၣ်တဖၣ်အဃိန့ၣ်လီၤ. အဃိန့ၣ်ဒီး လူၤဒၣ်ထဲလၢပကပျဲဝဲဒၣ်ကစၢ်ခရံာ် မ့ၢ်ပကဘီခိၣ်လၢကဆှၢပှၤပတၢ်အိၣ်မူဒီတစိၤညါ အဃိန့ၣ်ဒီး အလီၢ်အိၣ်လၢပကဘၣ်ပာ်သူၣ်ပာ်သး, အလီၢ်အိၣ်လၢပကဘၣ်ဆိကမိၣ်အါထီၣ်က့ၤ ကစၢ်ခရံာ်တၢ်လီၤလးသ့ၣ်တဖၣ်အိၣ်ဝဲဒၣ်လၢ ကစၢ်ခရံာ်တၢ်လီၤလးဒီးတၢ်ဆိကမိၣ်သ့ၣ်တဖၣ်အိၣ်ဝဲဒၣ်လၢတၢ်ခဲလၢာ်အဖီခိၣ်န့ၣ် မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါတဆံးတက့ၢ်လၢမုၢ်ဂီၤဒီးနၣ်ရံၣ်အဆၢကတီၢ်န့ၣ်လီၤ. မ်ယွၤဆိၣ်ဂ့ၤက့ၤကစၢ်ကလုၢ်ကထါ ဒီးဆိၣ်ဂ့ၤက့ၤယွၤအပှၤမုၢ်ဂီၢ်မုၢ်ကိးဒံးနီၢ်ဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ.